မဆါအ့ဖြ့လါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မြဝတီဝ့ၢ်အဖီခိၣ် KNLA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲဝံၤအလီၢ်ခံ လၢမဆါအံၤ 2 သီ 1 သီ ဂီၤခီအဆၢကတီၢ် မြဝတီဝ့ၢ်အဖီခိၣ် စ့တၢ်လီၢ်ကဝီၤသ့ၣ်တဖၣ်န့ၣ် ဘၣ်တၢ်အိးထီၣ်ဒီး တၢ်လဲၤပှ့ၤအီၣ်တၢ် ဒ်သိးမုၢ်ဆ့ၣ်မုၢ်ဂီၤအတၢ်အိၣ်ပသ့ၣ်ညါဘၣ်န့ၣ်လီၤ. နီၣ်ဂံၢ် 1 မြဝတီ ချစ်ကြည်ရေး အတိၤန့ၣ် ဘၣ်တၢ်အိးထီၣ်ဒီး နီၣ်ဂံၢ် 2 မြဝတီ ချစ်ကြည်ရေး အတိၤန့ၣ် သိလ့ၣ်လၢအပတုာ်အသးသ့ၣ်တဖၣ် ဘၣ်တၢ်အိးထီၣ်န့ၢ်အီၤအကျဲဒီး တၢ်ပျဲလဲၤအီၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢ ခလရ 275 အပှၤသုးဖိထီၣ်တဃ့ၢ်အဂၤ 200 န့ၣ် အိၣ်ဝဲဖဲနီၣ်ဂံၢ် 2 တိၤတၢ်လီၢ်ကဝီၤဒီး KNLA အပှၤသုးဖိတခီပၤ အတၢ်တဟဲခးအီၤဘၣ်, အတၢ်တဲအီၤလၢပာ်လီၤတၢ်စုတၢ်ကဝဲၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်တခီပၤ အဝဲသ့ၣ်ကဝးနုာ်ဝဲအဂီၢ်န့ၣ် ခီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်ပဒိၣ်ခိၣ်ကျၢၢ်ခိၣ်ခံဒီး ဘၣ်ဃးလၢယိၤကီၢ် ထံဂၤကီၢ်ဂၤအပဒိၣ် Mister Pamphri ပဟ့တၢနုခါရၣ် အဝဲန့ၣ် လၢမဆါအံၤအတီၢ်ပူၤ ကဟဲထီၣ်ဝဲလၢ ယိၤကီၢ်ဒီးကီၢ်ပယီၤအဆၢဒီး နီၣ်ဂံၢ် 1 နီၣ်ဂံၢ် 2 အတိၤန့ၣ် ကသမံသမိးဝဲအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤအဆၢကတီၢ်န့ၣ် ယိၤကီၢ်တခီပၤ ယိၤကီၢ်အကိးညါပူၤ ကီၢ်ပယီၤအဖိလၢကဟဲဃ့ၢ်မှံဟးဖျိးသ့ၣ်တဖၣ်န့ၣ် ယိၤကီၢ်တခီပၤကတူၢ်လိာ်ဝဲအဂၤတကလီၢ်ဒီး အဝဲသ့ၣ်ကအိၣ်ကဆိးအဂီၢ်န့ၣ် အဝဲ ယိၤကီၢ်တခီပၤပျီၢ်စီၣ်တဃာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲကညီကီၢ်စဲၣ် သံတောင်ကြီးကီၢ်ဆၣ် ဒ့ဒါခိၣ်အသဝီ အ့ဖြ့လါထီၣ် 11 သီ မုၢ်ဃ့ၢ်လီၤအဆၢကတီၢ် သံတောင်ကြီး ပနောင်သုးရ့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ မ့ၣ်အူအကျိချံသ့ၣ်တဖၣ်ဒီးကျိဖးဒိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၤကီၢ်စဲၣ်ဒီးယိၤကီၢ်စဲၣ်ဆၣ်ကဆီအဆၢ ဖဲကီၢ်ကီၢ်ဆၣ်လီၢ်ကဝီၤကိးညါပူၤ အ့ဖြ့လါထီၣ် 11 သီ မုၢ်နၤခီနၣ်ရံၣ် 10 ဆၢကတီၢ် သုးမီၤစိရိၤသုးကဘီယူၤဟဲတ့ၢ်လီၤဝဲဒၣ် ပၣ် 500 မ့ၣ်ပိၢ်အဃိ လီၢ်ကဝီၤဝးတၢ် ဖိဒံဖိသၣ် ဒီးသူၣ်က့သးပှၢ်သံအိၣ်သၢဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲကရ့ၣ်နံၤကီၢ်စဲၣ် ဖါဆါအဝ့ၢ်တခီပၤ သုးမီၤစိရိၤပှၤသုးဖိကဟဲလီၤမၤစၢၤတၢ် အ့ဖြ့လါထီၣ် 11 သီ ဂီၤခီ 4 နၣ်ရံၣ်ဆၢကတီၢ် ဘီလခဲကီၢ်ဆၣ်အကိးညါပူၤဒီး ကဟဲထီၣ်လၢဖါဆါအဝ့ၢ် သုးမီၤစိရိၤပှၤသုးဖိအဂၤ 100 အသုးကျိၤန့ၣ် တုၤဖဲပာ်ပူၤအသဝီအကပၤ ကရ့ၣ်နံၤသုးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိအသုးရ့ၣ်ခိၣ် သုးရ့ၣ်ခိၣ်ခိၣ်ခံဒီးအပှၤသုးဖိခဲလၢာ်ခဲဆ့ 58 ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကရ့ၣ်နံၤ အကလူး တၢ်ပူၤဖျဲးအသုးမုၢ် တၢ်လၢ်လၢ်တၢ်အပှၤသုးဖိ ကရ့ၣ်နံၤအသုးမုၢ် KA ပှၤသုးဖိ ကဲဖြူ အပှၤသုးဖိ KNSO ဒီးကရ့ၣ်နံၤ အကလူးဂၢၤသးသုးမုၢ် KNDF အပှၤသုးဖိ PDF ပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖါဆါအဝ့ၢ်လီၢ်ကဝီၤ သုးမီၤစိရိၤခလရ 134 သုးရ့ၣ်အသုးတၢ်လီၢ်ကဝီၤဒီး ခလရ 135 သုးရ့ၣ်အသုးတၢ်လီၢ်ကဝီၤန့ၣ် ကရ့ၣ်နံၤပာ်ဖှိၣ် သုးပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ဒုးအီၤတံာ်တာ်ခံလါအတီၢ်ပူၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဝ့ၢ်တၢ်လီၢ်ကဝီၤကိးညါပူၤ မ့ၣ်အူအီၣ်ဟးဂီၤကွံာ်အိၣ်လံ 80 ဘျးကယၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တလဲၤကီၢ်စဲၣ် ကၠဲၣ်မယီၤကီၢ်ဆၣ် ကီၢ်ဝါအသဝီ သုးမီၤစိရိၤပှၤသုးဖိအဖီလာ် ဘံၣ်ဘၢအသုးတၢ်လီၢ်ကဝီၤ အ့ဖြ့လါထီၣ် 9 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ပလူယဲၢ်ခၣ်ဒံးပၣ် PDF ပှၤသုးဖိ SG Production ပှၤသုးဖိ တလဲၤအဖုကရၢ NMSP-AD အပှၤသုးဖိ ပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤပှၤသုးဖိအဖီလာ် ဘံၣ်ဘၢပှၤသုးဖိလွံၢ်ဂၤ ပာ်လီၤတၢ်စုတၢ်ကဝဲၤဒီး မၤန့ၢ်ဝဲလၢဘံၣ်ဘၢပှၤသုးဖိကျိခိၣ် 10 ကျိချံ 543 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲတလဲၤကီၢ်စဲၣ် သံဖြူဇရပ်ကီၢ်ဆၣ် အန့ပလ့းတၢ်လီၢ်ကဝီၤန့ၣ် အ့ဖြ့လါထီၣ် 8 သီ သုးက့ 6 KNLA သုးရ့ၣ် 27 အပှၤသုးဖိ တီခိၣ်ရိၣ်မဲဝဲ တၢ်ညိၣ်သုးကျိၤအပှၤသုးဖိ ပာ်ဖှိၣ်လီၤအသးသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဖဲမုၢ်ဃ့ၢ်လီၤ 12 နၣ်ရံၣ် 35 မံးနံးဆၢကတီၢ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. အ့ဖြ့လါထီၣ်သီ 10 ဂီၤခီ 6 နၣ်ရံၣ် 34 မံးနံးဆၢကတီၢ် သံဖြူဇရပ်ကီၢ်ဆၣ် ထ့ၣ်ရှူးပလ့းတၢ်လီၢ်ကဝီၤ တၢ်ညိၣ်သုးကျိၤအပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးနးနးခံဂၤဒီး အသုးတၢ်လီၢ်ကဝီၤဒွဲၣ်အူကွံာ်ဝဲလၢမ့ၣ်အူခဲလၢာ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် ပလီကီၢ်ဆၣ် ပလါ အဝ့ၢ်ပလ့းတၢ်လီၢ်ကဝီၤ အ့ဖြ့လါထီၣ် 11 သီ ဟါခီ 6 နၣ်ရံၣ်ဆၢကတီၢ် T2 Special Drone Force ပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤ မၠဲၣ်ကီၢ်ရ့ၣ် သုးရ့ၣ် 1 သုးအပိာ်မုၣ် drone ပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ချောင်းဝ့ၢ်ဖီခိၣ် အ့ဖံရၤလီၤ 11 သီ ဟါခီ 4 နၣ်ရံၣ် ဆၢကတီၢ် ချောင်းအူအဝ့ၢ်ဖီခိၣ် ပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲဟးဆှဲးတၢ်ဆၢကတီၢ်န့ၣ် ဘၣ်တၢ်ဒုးအီၤအဃိ သုးမီၤစိရိၤပှၤသုးဖိဒိးဝဲသိလ့ၣ်တစိၤဒီး တစိၤဒီး phone ခံဖျၢၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး သုးမီၤစိရိၤပှၤသုးဖိအပလဲဘၣ်ဒိဘၣ်ထံးသၢဂၤအကျါ တဂၤန့ၣ်သံကွံာ်ဒီး ခံဂၤန့ၣ်ဘၣ်ဒိဘၣ်ထံးနးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲ စကဲၣ်ကီၢ်ဒိၣ် ဒံပဲယ့ၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် အ့ဖံရၤလီၤ 11 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် Freedom Revolution Force FRF အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် လ့စ့ ပလဲတၢ်လီၢ်ကဝီၤ အ့ဖံရၤလီၤ 11 သီ ဟါခီ 5 နၣ်ရံၣ်ဆၢကတီၢ် စလ့ကီၢ်ဆၣ် PDF ပှၤသုးဖိ မ့ၣ်ဘူၣ်ကီၢ်ရ့ၣ် သုးရ့ၣ်တၢပှၤသုးဖိ ဒေါင်းစစ်အောင် local PDF ပှၤသုးဖိပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤအပလဲပၢၤကီၢ်တဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖံရၤလီၤ 11 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 13 ဂၤ, ဘၣ်တၢ်ဖီၣ်န့ၢ်အီၤကဲ 34 ဂၤဒီး ဝၤနုာ်တၢ်ကပီၤခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.